မ်လၢအဂ့ၤကိးဂၤဒဲးလီၤ. ပဒီပုၢ်ဝဲၢ်လၢအိၣ်လၢ Zoom meeting အပူၤ, ပဒီပုၢ်ဝဲၢ်လၢအိၣ်လၢထံဆၢကီၢ်ဆၢဒီးထံဂၤကီၢ်ဂၤသ့ၣ်တဖၣ် လၢအမ့ၢ်ဒၣ် ပဒီပုၢ်ဝဲၢ်သ့ၣ်တဖၣ်အဂီၢ်စ့ၢ်ကီး, တနီၤကမ့ၢ်ဒၣ်နံၤလၢအဂ့ၤ, တနီၤကမ့ၢ်ဒၣ်နၤလၢအဂ့ၤ, ပဆၢဂ့ၤဆၢဝါလိာ်ပသးကိးဒံနီၢ်ဂၤဒဲး လၢပကစၢ်ခရံာ်အမံၤ, လၢမ်ခရံာ်အိၣ်ဖျဲၣ် အလါအံၤကဟဲစိာ်န့ၢ်ဝဲဒၣ်ပဒီပုၢ်ဝဲၢ်ကိးဂၤဒဲး လၢအမ့ၢ်ဒၣ်ခရံာ်အတၢ်ဃူတၢ်ဖိး ဒ်မူခိၣ်ကလူးသ့ၣ်တဖၣ်ဆၢဂ့ၤဆၢဝါအသိးန့ၣ်, မ့ၢ်ပတၢ်ထုကဖၣ် ဒီးမ့ၢ်ပတၢ်ဆၢဂ့ၤဆၢန့ၣ်လီၤ. ဖဲပမ့ၢ်ကနၣ်ဝဲဒၣ်မူကၢၢ်လံာ်စီဆှံအဆၢကိးဂၤန့ၣ်, မ့ၢ်တၢ်လၢအကဲထီၣ်ဝဲဒၣ် တၢ်လီၤကမၢကမၣ် လၢမုၣ်ကနီၤ ကဒၢထီၣ်ဝဲဒၣ်န့ၣ် မ့ၢ်တၢ်တခါလၢ ပဆိကမိၣ်အီၤတဘၣ်ဘၣ်. ဒီးတကးဒံးဘၣ် အဝဲဒၣ်အမံၤ အ့မၤနူၤအ့လး, အ့မၤနူၤအ့လး လၢမ့ၢ်ဒၣ်အခီပညီလၢမ့ၢ်ဒၣ်ယွၤအိၣ်ဒီးပှၤအံၤန့ၣ် မ့ၢ်တၢ်တခါလၢ ကျၢၢ်တံၢ်က့ၤဝဲဒၣ် တၢ်လၢတသ့ဒီးပှၤကညီ တၢ်လၢပှၤကညီမၤတဘၣ်သ့ၣ်တဖၣ်အံၤန့ၣ် ခီဖျိလၢကစၢ်ယွၤအိၣ်ဒီးအီၤအဃိန့ၣ် ပမၤအီၤသ့န့ၣ်လီၤ. ကစၢ်ယွၤတ့လီၤဝဲဒၣ်ပှၤကညီ အဝဲဒၣ်အတၢ်တိာ်ဒ်မ့ၢ်ဝဲဒၣ် ဒ်သိးပှၤကညီ လၢအမ့ၢ်အစံးတၢ်ဘၣ်တ့ ကရ့ဒီးအီၤန့ၣ်လီၤ. ဘၣ်ဆၣ်ကစၢ်ယွၤအတၢ်တိာ် တလၢထီၣ်ပှဲၤထီၣ်ဘၣ်. ပှၤကညီတီၢ်ကၢ်ကွံာ် ကစၢ်ယွၤအတၢ်တိာ်န့ၣ်လီၤ. ဘၣ်မနုၤဘၣ်တဲဒ်လဲၣ်န့ၣ် တနံၤညါအံၤပတၢ်တိာ် တနံၤညါအံၤပတၢ်ပညိၣ်သ့ၣ်တဖၣ် မ့ၢ်တလၢထီၣ်ပှဲၤထီၣ်န့ၣ် ပသးဘၣ်ဒိ ပသးတမုာ်ဘၣ်. ဘၣ်ဆၣ်အခဲအံၤတဘၣ်သုတဲလၢပှၤကညီတဂ့ၤ ကစၢ်ယွၤဒီး အတၢ်တိာ်တလၢထီၣ်ပှဲၤထီၣ် ခီဖျိလၢပဝဲသ့ၣ်တဖၣ်ပဃိန့ၣ်လီၤ. အဂ့ၢ်ဒ်လဲၣ် ပမ့ၢ်ကွၢ်ဝဲဒၣ် ကစၢ်ယွၤတ့လီၤဝဲဒၣ်ပှၤကညီသ့ၣ်တဖၣ် ဒ်သိးကအါထီၣ်ဂီၢ်ထီၣ် ဒ်သိးအတၢ်ကရ့ဒီးအီၤဒီး ပမ့ၢ်ကွၢ်လၢထီၣ်ပှဲၤထီၣ်မ့ၢ်န့ၣ် လၢ 1 မိၤၡ့ အဆၢဒိၣ် 6 န့ၣ်, ဒီးပှၤကညီအါထီၣ်ဝဲဒၣ်အါအါကလဲာ်လီၤ. ကစၢ်ယွၤဒ်သိးအါထီၣ်ဒ်ဂ့ၤလံ ကရ့ဒီးယၤနီၤ. ဘၣ်ဆၣ်လံာ်စီဆှံအံၤန့ၣ် သိၣ်လိပှၤဖဲအဆၢဒိၣ် 6 န့ၣ်တဲလဲၣ်, ဒီးပှၤကညီအါထီၣ်ဝဲဒၣ် ဒီးမၤတၢ်ဒဲးဘးဒိၣ်န့ၢ်ဒံးအလီၢ် ဒီးတကးဒံးဘၣ် ဆိကမိၣ်တၢ်ထဲတၢ်လၢကမၤကမၣ်ကစၢ်ယွၤလီၤ. ကစၢ်ယွၤအတၢ်တိာ်တလၢပှဲၤဘၣ်အဃိ ကစၢ်ယွၤဘၣ်သ့ကွံာ်ဝဲဒၣ်ဟီၣ်ခိၣ်အဂ့ၢ်ဒ်လဲၣ်, ကစၢ်ယွၤအိၣ်တသ့လၢၤအဃိ လၢပှၤကညီသ့ၣ်တဖၣ်အံၤအပူၤန့ၣ် တၢ်တဆှီသ့ၣ်တဖၣ်အံၤဘၣ်ထံးကွံာ်ဝဲဒၣ်လီၤ. ဒီးပမ့ၢ်ကွၢ်ကဒီးဖဲ 2 မိၤၡ့ 13 န့ၣ် ပထံၣ်ဘၣ်ဒၣ် အဝဲဒၣ်ဆှၢဝဲဒၣ်အပှၤဂီၢ်မုၢ်သ့ၣ်တဖၣ် ကိးထံၣ်ထီၣ်ဝဲဒၣ် ပှၤတကလုာ်လၢအမ့ၢ်ဒၣ်အံၣ်စရ့လးန့ၣ်, ဒီးလၢမုၢ်မဆါခီန့ၣ်ဆှၢဝဲဒၣ်လၢတၢ်အၢၣ်ထူၣ်, လၢမုၢ်နၤခီန့ၣ်ဆှၢဝဲဒၣ်လၢမ့ၣ်အူထူၣ်လီၤ. ပှၤဂီၢ်မုၢ်သ့ၣ်တဖၣ်ပိာ်ဝဲဒၣ်ကစၢ်ယွၤအတၢ်ဆှၢအခံ ဘၣ်ဆၣ်တကွၢ်ကစၢ်ယွၤအတၢ်ဆှၢ ကွၢ်လၢတၢ်ကပၤအီၤ အဃိန့ၣ် ကစၢ်ယွၤဆှၢဝဲသ့ၣ်တဖၣ်လၢ theocracy တၢ်လၢ theocracy ကစၢ်ယွၤလဲၤတၢ်လၢအမဲာ်ညါလီၤ. ဘၣ်ဆၣ်ပှၤကညီသ့ၣ်တဖၣ်ကွၢ်ဝဲဒၣ်လၢထံကီၢ်လၢတၢ်ကပၤသ့ၣ်တဖၣ် အဝဲသ့ၣ်အိၣ်ဒီးအစီၤပၤ အိၣ်ဒီး democracy အဃိ ပှၤကညီဃ့ democracy ဒီးပမ့ၢ်ကွၢ်ကစၢ်ယွၤအတၢ်တိာ်ကၢ်ဒီးလီၤ. ဃ့ဝဲဒၣ် ကစၢ်ယွၤဆှၢတမ့ၢ်ဘၣ် ဃ့ဝဲဒၣ်လၢ အဝဲသ့ၣ်တဖၣ်ကအိၣ်ဒီးအစီၤပၤန့ၣ်လီၤ. ဒီးတကးဒံးဘၣ် ပကကွၢ်ကဒီးဖဲ 2 မိၤၡ့ အဆၢဒိၣ် 20 န့ၣ် ကစၢ်ယွၤန့ၣ်ဘၣ်ဝဲဒၣ်အသး လၢပှၤကညီကလဲၤတၢ်ဒ်အဝဲဒၣ်မၤလိာ်ဝဲဒၣ်အသိး ကိးထီၣ်စီၤမိၤၡ့ အသီ 40 မးကွဲးဝဲဒၣ်လံာ်တဝံၤဒုး လၢန့ၣ်တဖုဘါထီၣ်တၢ်ဂီၤထူလၢတ့ဝဲဒၣ်လၢအစုလံ. အဃိဘၣ်ဃးဒီးပှၤကညီန့ၣ် ကစၢ်ယွၤအတၢ်တိာ်လၢထီၣ်ပှဲၤထီၣ်ဝဲဒၣ် ပတထံၣ်နၤစိၤ အိၣ်ဒၣ်ပှၤစှၤဂၤလီၤ. အဃိတနံၤညါအံၤ ပဝဲသ့ၣ်တဖၣ် လၢပကမၤလိဝဲဒၣ်ကစၢ်အကလုၢ်ကထါ လၢတနံၤညါအံၤဘၣ်ဃးဒီးတၢ်ပနီၣ်လၢယွၤအိၣ်ဒီးပှၤ, တၢ်ပနီၣ်လၢယွၤအိၣ်ဒီးပှၤ, ပှၤလၢကစၢ်ယွၤအိၣ်ဒီးသ့ၣ်တဖၣ်န့ၣ် အဝဲသ့ၣ်တဖၣ်အတၢ်ပနီၣ်မနုၤသ့ၣ်တဖၣ်အိၣ်ဝဲဒၣ်လဲၣ်န့ၣ် တနံၤညါအံၤပကမၤလိသကိး ခီဖျိလၢလံာ်စီဆှံသိၣ်လိပှၤ ဒ်တနံၤညါအံၤ ကစၢ်အကလုၢ်ကထါအသိးန့ၣ်လီၤ. ပှၤလၢယွၤအိၣ်ဒီးအီၤန့ၣ် ပကထံၣ်ဘၣ်အဆိကတၢၢ် လံာ်စီဆှံလၢယဘၣ်သူၣ်ဘၣ်သးကတၢၢ် လူၤကၣ်အဆၢဒိၣ် 1 အဆၢဖိ 28 န့ၣ် တဲဝဲဒၣ် ပကထံၣ်ဘၣ် ဒီးကလူးလဲၤနုာ်ဆူအအိၣ်ဒီးစံးဝဲဒၣ်, ပှၤလၢအဘၣ်ဘျုးအါတဂၤဧၢ, ယွၤအိၣ်ဒီးနၤလီၤ. တနံၤညါအံၤကစၢ်ယွၤအိၣ်ဒီးပှၤ, မ့ၢ်တၢ်လၢအဟဲစိာ်ထီၣ်ဒၣ် ပှၤလၢအဘၣ်ဘျုးမး တမ့ၢ်ယိယိဘၣ်, ပှၤလၢအဘၣ်ဘျုးအါန့ၣ်လီၤ. အဃိန့ၣ် တနံၤညါအံၤန့ၣ် ပဝဲသ့ၣ်တဖၣ် ပထံၣ်လီၤပသးလၢပမၤတသ့ဘၣ်, ပထံၣ်လီၤပသးလၢပဂံၢ်စၢ်ဘါစၢ်, ပထံၣ်လီၤပသးလၢ တၢ်တသ့အိၣ်ဒီးပှၤဘၣ်ဆၣ် တနံၤညါအံၤ ပကမၤလိသကိးတၢ်လၢနီၢ်မၤရံအိၣ်, အဝဲဒၣ်ထံၣ်လီၤသးလၢမုၣ်ကနီၤ ဒၢတသ့ဘၣ်, နဝၤတအိၣ်နကဒၢဧါ, နမ့ၢ်ဒၢဒၣ်လဲာ် မတၤသးကတြီနၤစရီလဲၣ်, နကအိၣ်လၢနမံၤပျဲၢ်စယ့သၢ ဘၣ်ဆၣ် တနံၤအံၤတၢ်လၢပှၤကညီဆိကမိၣ် စံးဘၣ်သ့ၣ်တဖၣ်အံၤခဲလၢာ်န့ၣ် လံာ်စီဆှံတဲဒၣ် တၢ်တသ့တအိၣ်ဒီးကစၢ်ယွၤဘၣ်. အဃိန့ၣ် ပှၤလၢအဘၣ်ဘျုးအါ တနံၤညါအံၤမ့ၢ်မတၤသ့ၣ်တဖၣ်လဲၣ်, ဒီးပှၤလၢကစၢ်ယွၤအိၣ်ဒီးအီၤန့ၣ်မ့ၢ်မတၤသ့ၣ်တဖၣ်လဲၣ်န့ၣ် တနံၤညါအံၤ ပကကွၢ်ဝဲဒၣ် ပှၤလၢယွၤအိၣ်ဒီးအီၤသ့ၣ်တဖၣ်န့ၣ် ပှၤလၢအဘၣ်ဘျုးအါဝဲဒၣ်လီၤ. ပဝဲသ့ၣ်တဖၣ်စ့ၢ်ကီးတနံၤညါအံၤ ပမ့ၢ်ပှၤလၢအဘၣ်ဘျုးအါ အကျါပာ်ဝဲဒၣ်လီၤ. ဘၣ်မနုၤလဲၣ် တၢ ကစၢ်ယွၤတ့ပှၤလၢအစုလီၤ. Michelangelo တနံၤအဝဲဒၣ်ဟးထီၣ် ဒီးအသကိးတဂၤဒီးလဲၤဝဲဒၣ်လၢကျဲန့ၣ်, အဝဲဒၣ်လဲၤဝဲဒၣ် ဒီးထံၣ်ဝဲဒၣ်လၢၢ်သ့ၣ်တဖၣ်လၢကျဲကပၤန့ၣ်, မတၤကမၤလဲၣ် လၢၢ်လၢကျဲကပၤ ပှၤသူအီၤတသ့, ကိးဝဲဒၣ်အသကိးဟဲက့ၤစီၤဆှံဧါ. အဝဲမ့ၢ်ပှၤလၢအစိာ်ပျၢ်တၢ်ဂီၤသ့ဒိၣ်မးတဂၤ, အဃိန့ၣ် ဟဲက့ၤဒီးစိာ်ပျၢ်ဝဲဒၣ် ဒီးပမ့ၢ်တဲလၢအဖုၣ်န့ၣ် တနွံအတီၢ်ပူၤန့ၣ် ကျဲကပၤလၢၢ်တဖျၢၣ် အဝဲစိာ်ပျၢ်တုၤအကဲထီၣ်ကလူးတဂၤဒီး ပာ်ဝဲလၢမၤဘံၣ်ဒိၣ်ပူၤဒီး အသကိးဒီးဟဲတဲ နလဲၤမၤန့ၢ်ကလူးတဂၤအံၤဖဲလဲၣ်, တဲဝဲဒၣ်အိၣ်ဒၣ်လၢၢ်လၢနဟဲက့ၤစီၤဆှံယၤန့ၣ်လီၤ. အဃိတနံၤညါအံၤ လၢၢ်လၢကျဲကပၤဒၣ်လဲာ် ပှၤစိာ်ပျၢ်တၢ်ဂီၤ ဒုးကဲထီၣ်အီၤကလူးမ့ၢ်သ့န့ၣ် တနံၤညါအံၤ ပဝဲလၢအမ့ၢ်ယွၤအစုတၢ်ဘၣ်တ့လၢကစၢ်ယွၤတ့ပှၤလၢအစုသ့ၣ်တဖၣ်အံၤ, နကစံးလၢ နတဘၣ်ဘျုးဧါ. ကစၢ်ယွၤဒုးတဲဒၣ်သးအိၣ်ဒီးပှၤ, အဃိန့ၣ် ပဝဲသ့ၣ်တဖၣ်ပမ့ၢ်ပှၤလၢအဘၣ်ဘျုးအါ လၢကစၢ်ယွၤအစုတ့ပှၤအဃိန့ၣ်လီၤ. ပှၤလၢအဘၣ်ဘျုးအါ မ့ၢ်ပှၤလၢယွၤဆိၣ်ဂ့ၤပှၤအဃိန့ၣ်လီၤ. ကစၢ်ယွၤဆိၣ်ဂ့ၤပှၤန့ၣ် ပမ့ၢ်ကွၢ်ဖဲ 4 မိၤၡ့ အဆၢဒိၣ် 22 အဆၢဖိ 12 န့ၣ် စီၤဘံလး အဝဲဒၣ်ကလဲၤဆိၣ်အၢဝဲဒၣ်ပှၤဂီၢ်မုၢ်လၢအမ့ၢ်ကစၢ်ယွၤ ပှၤဂီၢ်မုၢ်လၢအမ့ၢ်အံၣ်စရ့လးန့ၣ် ကစၢ်ယွၤတဟ့ၣ်အီၤခွဲးဘၣ်, လဲၤဆိၣ်အၢအီၤတဂ့ၤ. အဂ့ၢ်ဒ်လဲၣ်, အဝဲသ့ၣ်တဖၣ်ဘၣ်ဆိၣ်ဂ့ၤလၢကစၢ်ယွၤလီၤ. မ့ၢ်ပှၤသ့ၣ်တဖၣ်လၢကစၢ်ယွၤဆိၣ်ဂ့ၤအီၤန့ၣ်လီၤ. စီၤယိၤဘး, ယိၤဘးအဆၢဒိၣ် 1 အဆၢဖိ 10 န့ၣ်, ဖဲကစၢ်ယွၤသံကွၢ်ဒၣ်မုၣ်ကီၤလံၢ်, နထံၣ်ပှၤတီပှၤလိၤပှၤအလၢပှဲၤဒ်ယခ့ပှၤစီၤယိၤဘးတဂၤ ဖဲန့ၣ်မုၣ်ကီၤလံၢ်တဲတၢ် နကရၢဃာ်မၤအီၤ လၢနတၢ်ဆိၣ်ဂ့ၤဒ်အဝဲဒၣ်တသမၢနၤဘၣ်. အဃိတနံၤအံၤကစၢ်ယွၤကရၢဃာ်ပှၤလၢအတၢ်ဆိၣ်ဂ့ၤန့ၣ်လီၤ. တကးဒံးဘၣ် ပမ့ၢ်ကွၢ်ဖဲလူၤကၣ်အဆၢဒိၣ် 24 အဆၢဖိ 50 န့ၣ်, ကစၢ်ခရံာ်တချုးက့ၤထီၣ်လၢမူခိၣ်န့ၣ် တၢ်လၢအပျီၣ်ကတၢၢ်ဘၣ်ပှၤန့ၣ်တၢ်မနုၤလဲၣ်, ပာ်ထီၣ်အစုလၢအပျဲၢ်သ့ၣ်တဖၣ်အလိၤဒီးဆိၣ်ဂ့ၤအီၤဝံၤမး တၢ်ဆီၣ်ထီၣ်ဒီးတၢ်ကလုၢ်သီၣ်စ့ၢ်ကီး ဒ်သုထံၣ်လၢအက့ၤထီၣ်အသိး ကဟဲက့ၤလီၤဒံး. အဃိတနံၤအံၤပဝဲသ့ၣ်တဖၣ်ပအိၣ်ဘၣ်လၢဟီၣ်ခိၣ် ပဘၣ်ဆိၣ်ဂ့ၤန့ၣ်, ယွၤဆိၣ်ဂ့ၤပှၤတကးဒံးဘၣ် တနံၤကစၢ်လၢအဆိၣ်ဂ့ၤတ့ၢ်ပှၤတဂၤန့ၣ် ကဟဲက့ၤလီၤဒံး, ကဟဲက့ၤလီၤဒံးအဃိန့ၣ် တနံၤအံၤ ပဝဲသ့ၣ်တဖၣ် ပအိၣ်ခိးသဂၢၢ်ဘၣ်ဝဲဒၣ် ကစၢ်ယွၤလၢကဟဲက့ၤလီၤ, ဒီးပကထံၣ်ဘၣ်ဒံးအီၤ လၢအဝဲဒၣ်အတၢ်အၢၣ်လီၤန့ၣ်လီၤ. ပဘၣ်ဆိၣ်ဂ့ၤအဂၤတခါတၢ်မနုၤလဲၣ်. ပမ့ၢ်ပှၤသ့ၣ်တဖၣ်လၢယွၤဖှူပှၤခီဖျိခရံာ်န့ၣ်လီၤ. ပမ့ၢ်ကွၢ်ဒၣ်စီၤဒၤဝံးမ့ၢ်ဂ့ၤ, စီၤပၤစီၤစီလူးမ့ၢ်ဂ့ၤ, အဝဲသ့ၣ်ကကဲထီၣ်စီၤပၤအဂီၢ်န့ၣ် ပှၤဘၣ်ဖှူအီၤလၢသိဖးအသိန့ၣ်လီၤ. တနံၤညါအံၤနၤဒီးယၤ လၢအမ့ၢ်ဝဲဒၣ် ကစၢ်အဖိမုၣ်ဖိခွါသ့ၣ်တဖၣ်အံၤ, ကစၢ်ယွၤဖှူပှၤ, ပမ့ၢ်ကွၢ်ဖဲလံာ် 2 ကရံၣ်သူး အဆၢဒိၣ် 1 အဆၢဖိ 20, 21 န့ၣ်, ယွၤဒုးလၢထီၣ်ပှဲၤထီၣ်ပှၤခီဖျိလၢခရံာ်လုၢ်ထီၣ်အသးန့ၣ်လီၤ. ဒီးပကိးအၣ်မ့ၢ်သ့ဝဲဒၣ် တကးဒံးဘၣ်န့ၣ်, ပှၤလၢအဖှူပှၤဒီးဒုးအိၣ်စံာ်အိၣ်ကျၢၤပှၤန့ၣ် မ့ၢ်ဝဲဒၣ် ပှၤလၢအဖှူပှၤလၢခရံာ်ဒီးဒုးအိၣ်စံာ်အိၣ်ကျၢၤပှၤန့ၣ် မ့ၢ်ဝဲဒၣ်ကစၢ်ယွၤလီၤ. တနံၤညါအံၤ ကစၢ်ယွၤပာ်န့ၢ်ပှၤအၣ်မးခၣ် လၢအမ့ၢ်ဒၣ်ခရံာ်လၢကစၢ်ယွၤအတၢ်ပနီၣ်န့ၣ်လီၤ. အဃိန့ၣ်ဖဲ ကၣ်နီၣ်လ့အကပၤ hotel ဖိတဖျၢၣ်န့ၣ် hotel တဖျၢၣ်န့ၣ် မ့ၣ်အူအီၣ်န့ၣ်, နလဲၤကွၢ်မ့ၣ်အူအီၣ်လီၤ တၢ်မၤတအိၣ်လၢၤ. ဘၣ်ဆၣ်တယံာ်ဘၣ် ပှၤက့ၤဘီထီၣ်ခဲလၢာ်ခဲဆ့ သုကွၢ်အံၤ ပှၤက့ၤဘီတၢ်ကလၢာ်မနုၤညါနီၤ တဲဝဲဒၣ်တလၢာ်ဘၣ်. ပှၤဘီခီလီၤနံၤသုဧါ, ပှၤမ့ၢ်ဘီခီလီၤနံၤ တမ့ၢ်ဟဲဘီစ့ၢ်ကီး ဘၣ်မ့ၢ်အဝဲသ့ၣ်နုာ်ဃာ်ဝဲအၣ်မးခၣ်, တုၤပှၤဟ့ၣ်ဃာ်အမါခၣ်ဘျီန့ၣ် တၢ်လၢအလၢာ်ဘူၣ်လၢာ်စ့သ့ၣ်တဖၣ်ခဲလၢာ်အမါခၣ် အဝဲသ့ၣ်တဖၣ်မၤန့ၢ်အီၤလီၤ insurance နီၤ. မ့ၢ်တၢ်တခါလၢတနံၤအံၤပဝဲသ့ၣ်တဖၣ်စ့ၢ်ကီး ဘၣ်ဃးဒီးသးသမူအဂီၢ်န့ၣ်မ့ၢ် ကစၢ်ခရံာ်ဟံးဃာ်န့ၢ်ပှၤအမါခၣ်, ဘၣ်ဃးဒီးနသးသမူအဂီၢ်န့ၣ် ခရံာ်မ့ၢ်အမါခၣ်လီၤ. အဃိတနံၤညါအံၤ ပဝဲသ့ၣ်တဖၣ် ပမ့ၢ်ပှၤဘၣ်ဆိၣ်ဂ့ၤဒိၣ်မး ခီဖျိလၢကစၢ်ယွၤဖှူပှၤ ခီဖျိလၢခရံာ်ဒီးတကးဒံးဘၣ် ပဝဲသ့ၣ်တဖၣ်သးသမူအဂီၢ်န့ၣ် နမ့ၢ်စူၢ်က့ၤနာ်က့ၤကစၢ်ခရံာ်န့ၣ် မ့ၢ်တၢ်လၢတၢ်ပှဲၤန့ၣ်လီၤ. ဒီးပဘၣ်ဆိၣ်ဂ့ၤအဂၤတခါဒ်လံာ်စီဆှံသိၣ်လိပှၤန့ၣ် ဖဲ ထးစံးထီၣ်ပတြၢၤ 23 ဆၢဖိ 4 န့ၣ်, တုၤယလဲၤလၢတၢ်သံကဒုကစၢၢ်ကဆူးပူၤဒၣ်လဲာ်န့ၣ်, ယတပျံၤဘၣ်တၢ်အၢဘၣ်, အဂ့ၢ်ဒ်အံၤ, နအိၣ်ဒီးယၤလီၤ. အဃိန့ၣ်တနံၤညါအံၤန့ၣ် ပဝဲသ့ၣ်တဖၣ် ကွၢ်ဖဲပအိၣ်အလီၢ်, တၢ်လီၢ်လၢပအိၣ်အလီၢ်, အရ့ဒိၣ်နအိၣ်တၢ်အလီၢ်အံၤန့ၣ် နမ့ၢ်သ့ၣ်ညါဝဲဒၣ် လၢကစၢ်ယွၤအိၣ်ဒီးနၤလီၤ. စီၤယၤကိာ်ဃ့ၢ်တၢ်မနုၤမးတဖၣ် လဲၤမံလၢပှၢ်ပူၤ, ဘၣ်ဆၣ်ပကထံၣ်ဘၣ်ဒၣ် မုၢ်နၤခီဝဲဒၣ်ထံၣ်ဝဲဒၣ် ဃီတဘိပိာ်ဆၢထၢၣ်သးအီ ယွၤအမူခိၣ်ပဲတြီ. အဃိန့ၣ်တနံၤညါအံၤန့ၣ် ကစၢ်ယွၤတဲဝဲဒၣ် သးအိၣ်ဒီးနီၢ်မၤရံ, ခီဖျိလၢအဝဲအိၣ်ဒီးနီၢ်မၤရံအဃိန့ၣ် တၢ်လၢကဲထီၣ်တသ့သ့ၣ်တဖၣ်, တၢ်လၢပှၤကညီဆိကမိၣ်တဘၣ်သ့ၣ်တဖၣ်အံၤန့ၣ် ခီဖျိလၢယွၤအိၣ်ဒီးကဲထီၣ်အသိးန့ၣ် တနံၤညါအံၤပဝဲသ့ၣ်တဖၣ် လၢကစၢ်ယွၤအၢၣ်လီၤတၢ်ဒီးပှၤ အ့မၤနူၤအ့လးအယွၤအံၤန့ၣ် မ့ၢ်ကစၢ်တဂၤလၢ ပဝဲသ့ၣ်တဖၣ်ပဘၣ်ဘျုးအါဒိၣ်မး, ခီဖျိလၢအဝဲဒၣ် stay ပှၤလၢအစု, ခီဖျိလၢအဝဲဒၣ်ဆိၣ်ဂ့ၤပှၤ, ခီဖျိလၢအဝဲဒၣ်ဖှူပှၤ ခီဖျိလၢခရံာ်, ဒီးအဂ့ၢ်ဒ်လဲၣ်, အဝဲဒၣ်အိၣ်ဒီးပှၤတုၤဒၣ်လဲာ်လၢတၢ်သံကဒုကစၢၢ်ကဆူး, ဒီးမ့ၢ်ကစၢ်တဂၤလၢအကွၢ်လီၤပဝဲသ့ၣ်တဖၣ်ထီဘိအဃိန့ၣ်, တနံၤညါအံၤ လံာ်စီဆှံသိၣ်လိဝဲဒၣ် ယွၤအိၣ်ဒီးနၤလီၤ. မ့ၢ်ပဝဲသ့ၣ်တဖၣ်လၢအဘၣ်ဘျုးအါသ့ၣ်တဖၣ်အံၤ ကစၢ်ယွၤအတၢ်ပနီၣ်သ့ၣ်တဖၣ်လီၤ. တၢ်ဂ့ၢ်ခံခါတခါ, ပှၤလၢယွၤအိၣ်ဒီးအီၤအတၢ်ပနီၣ်အဂၤတခါလၢဖျါဝဲဒၣ်န့ၣ်, တၢ်ဂ့ၢ်ခံခါတခါန့ၣ်မ့ၢ်ဒၣ် ယွၤအသးမူလၢအပူၤလီၤ. ယွၤအသးမူလၢအပူၤလီၤ. ပကကွၢ်လံာ်စီဆှံ လံာ်ဖံလံးပံးအခိၣ် 2 အဆၢဖိ 5 ပကထံၣ်ဘၣ်ဒၣ် လံာ်စီဆှံသိၣ်လိပဝဲသ့ၣ်တဖၣ်ဒ်လဲၣ်န့ၣ် မ့ၢ်လံာ်စီဆှံတတီၤ လၢအကကဲထီၣ်စ့ၢ်ကီး သးမ့ၣ်အူဒၢလၢပဂီၢ်န့ၣ်လီၤ. ဖံလံးပံး 2 အဆၢဖိ 5 န့ၣ်တဲဒၣ်ဒ်လဲၣ်, သးတမံၤလၢအအိၣ်လၢယ့ၣ်ၡူးခရံာ်အပူၤန့ၣ်, မ်အအိၣ်စ့ၢ်ကီးလၢသုပူၤတက့ၢ်. အအံၤမ့ၢ်ဝဲဒၣ်လံာ်စီဆှံတဆၢ လၢပဆၢဂ့ၤဆၢဝါလိာ်န့ၢ်ယၤပသး, ဘၣ်ဆၣ်တနံၤညါအံၤန့ၣ် တမ့ၢ်ထဲတၢ်ဆၢဂ့ၤဘၣ်. မ့မ့ၢ်တခီ, မ့ၢ်စ့ၢ်ကီး ပဝဲသ့ၣ်ကိးဂၤဒဲး ပှၤလၢအမ့ၢ်ပှၤကညီကိးဂၤဒဲးန့ၣ် တၢ်လၢအည့ဝဲတသ့တခါန့ၣ်မ့ၢ်ဒၣ် သးသမူလၢယွၤဟ့ၣ်ပှၤလီၤ. ပှၤကိးဂၤဒဲးလီၤ. စးထီၣ်လၢစီၤပၤ တုၤလၢပှၤဖိဒံဖိသၣ်ကိးဂၤဒဲး တနံၤအံၤသးသမူန့ၣ် မ့ၢ်တၢ်ဟဲလၢယွၤန့ၣ် မတၤမးည့ဝဲတဘူၣ်ဘၣ်. အဃိယမ့ၢ်တဲဒ်ဒီးသ့ၣ်နီၣ်ထီၣ်က့ၤ တၢ်ဖိသၣ်တဂၤ အပၢ်အိၣ်တဆူၣ်ဖးနး, ဒီးအမိၢ်တဲအီၤ ဖိခွါ, ခိးဃာ်နပၢ်နီၤ, ဒ်သိးအသးသမူသုတဟးထီၣ်န့ၣ် ခိးဃာ်အီၤကကနးနး. ဖဲန့ၣ်န့ၣ် မိၢ်တဂၤအံၤလဲၤဃ့ၢ်လၢကသံၣ်သရၣ်အိၣ်, လဲၤဃ့ၢ်လၢကသံၣ်သရၣ်အိၣ်ဒီး ဖိခွါတဂၤအံၤန့ၣ် အမိၢ်ဘၣ်လီၤတဲန့ၣ် မ့ၢ်ဖိခွါလၢဖျဲး, ဘၣ်ဝဲထဲ တၢ်အမိၢ်တဲဃာ်န့ၣ် ခိးဃာ်နပၢ်ကကနးနး, အသးသမူသုတဟးထီၣ် ခိးဃာ်ကကနးနးန့ၣ်, အဝဲအလူၤပံးဃာ်တဂၤခဲလၢာ်ခဲဆ့ တၢ်သးသမူန့ၣ် ဟးထီၣ်သ့လၢတၢ်အပူၤသ့ၣ်တဖၣ်လီၤန့ၣ်, အဝဲဒၣ်ပံးတုၤဝဲတဂၤ, အဆံးတပံးဒံးဘၣ်, စၢၤလီၤန့ၢ်အပၢ်ပ့ၤပီၤကနး, စရီ လၢခံဒုးဘၢဃာ်ဒီး ယကကနးနးစိ ဒုးဘၢမးအခိၣ်တုၤလၢအခီၣ်, ဆိကမိၣ်ဝဲဒၣ်, စံးဆါလံ, အဝဲဒၣ်မၤခးတံၢ်ဃာ်သီၣ်တဂၤ လဲၤဆ့ၣ်နီၤလၢတၢ်ချၢ ဘၣ်ဝဲထဲမံအိၣ်, ဘၣ်သ့ၣ်သ့ၣ်, အဝဲဒၣ် အဆံးတပံးအဃိသတးန့ၣ်, အဃိသတးန့ၣ် အဝဲဒၣ်လဲၤခီလၢတၢ်မဲာ်ညါ အမိၢ်ဟဲက့ၤဘျီထံၣ်အီၤလၢဃီတီၢ်ခိၣ်, ဖိခွါ ယတဲမ့ၢ်နခိးနပၢ် ဘၣ်မနုၤဃိနဆ့ၣ်နီၤခီလၢဃီတီၢ်ခိၣ်လဲၣ်, တဲအမိၢ်ခိၣ်တဂ့ၤ, အပၢ်အသးသမူဟးထီၣ်စ့ၢ် အပၢ်အိၣ်တအိၣ်နီတပၢ်လီၤ, တၢ်ပူၤလၢ ခဲလၢာ်ယကးတံာ်ဃာ်လံ, ပ့ၤပီၤယၤယဘိၣ်ဘံဃာ် တၢ်ပူၤဃိလၢအပၢ်အသးသမူခးထီၣ် တအိၣ်လၢၤနီတခါဘၣ်. ဘၣ်ဆၣ်ဖဲအမိၢ်ဟဲက့ၤအီၣ်န့ၣ် အပၢ်န့ၣ်အသးသမူဟးထီၣ်လံ. အဝဲစံးစါတမံၤ အပၢ်န့ၣ်အသးသမူလဲၤဟးထီၣ်လၢပလဲၣ်တပၤလဲၣ်. အဃိန့ၣ်တနံၤညါအံၤန့ၣ် ပဝဲသ့ၣ်တဖၣ်အံၤ သးသမူလၢအအိၣ်ဒီးပှၤအံၤဒုး နထံဃာ်အီၤ နကၢဃာ်အီၤ ဒ်လဲၣ်မးတသ့ဘၣ်. အဒိၣ်ကတၢၢ်တနံၤညါအံၤန့ၣ် ပဝဲလၢအမ့ၢ်ပှၤအမူသ့ၣ်တဖၣ်အံၤန့ၣ် မ့ၢ်လၢယွၤအသးအိၣ်ဝဲဒၣ်လၢပပူၤဒီးပမူန့ၣ်လီၤန့ၣ် လံာ်ခံကရံၣ်သူး အဆၢဒိၣ် 3 အဆၢဖိ 17 န့ၣ် သိၣ်လိပဝဲသ့ၣ်တဖၣ်ဒ်လဲၣ်. ခံကရံၣ်သူး အဆၢဒိၣ် 3 အဆၢဖိ 17 န့ၣ် တဲဝဲဒၣ်ဒ်အံၤ, ပကဖးသကိးဝဲဒၣ် လၢပကဟံးန့ၢ်သကိး ကစၢ်ယွၤအတၢ်ကတိၤ, ဒီးကစၢ်မ့ၢ်သးန့ၣ် ဖဲဒၣ်ကစၢ်အသးအိၣ်ဝဲန့ၣ် တၢ်ထူၣ်ဖျဲးအိၣ်ဝဲလီၤ. မ့မ့ၢ်ပဝဲဒၣ်ခဲလၢာ်အံၤ, လံာ်စီဆှံတဲပဝဲသ့ၣ်တဖၣ်ကိးဂၤဒဲးလီၤ. ပမဲာ်တကျၢၤဘၢဘၣ်ဒီး ပကွၢ်ကစၢ်အလၤကပီၤဒ်လၢမဲာ်ထံကလၤအပူၤအသိးတသးဒီး ပဘၣ်တၢ်လဲလိာ်ပသးဆူတၢ်အက့ၢ်အဂီၤတမံၤဃီအံၤ, လၢတၢ်လၤကပီၤ ဆူတၢ်လၤကပီၤ, ဒ်လၢကစၢ်အသးအသိးန့ၣ်လီၤ. အဃိန့ၣ်တနံၤညါအံၤ ပဝဲသ့ၣ်တဖၣ် ပှၤလၢယွၤအသးမူဝဲဒၣ်လၢအပူၤအတၢ်ပနီၣ်လီၤဆီ လၢပကထံၣ်ဘၣ်ဒၣ်လၢနီၢ်မၤရံအအိၣ်န့ၣ် အဝဲသ့ၣ်တဖၣ် မူလၢတၢ်ဒိကနၣ်ကစၢ်ယွၤအကလုၢ်လီၤ. အဃိတနံၤအံၤပဝဲသ့ၣ်တဖၣ်ပတဲပအိၣ်မူဘၣ်, ဘၣ်ဆၣ်ပအိၣ်မူအံၤန့ၣ် ယွၤအသးလၢအမူဝဲဒၣ်လၢပပူၤအံၤ မ့မ့ၢ်ဝဲဒၣ်တၢ်နီၢ်နီၢ် လၢကစၢ်ယွၤပၢအီၤန့ၣ် တဲဝဲဒၣ် မူလၢတၢ်ဒိကနၣ်ကစၢ်ယွၤအကလုၢ်လီၤ. နီၢ်မၤရံဂ့ၢ်လိာ်ဝဲဒၣ် တသ့ပျၢ်လၢၤ, ဘၣ်ဆၣ်လၢခံသ့ၣ်ညါဒၣ် တၢ်ဟဲလၢသးစီဆှံဘျီတဲဒၣ်ကွၢ်ကွၢ်, နကုၢ်ပိာ်မုၣ်လီၤ. အဃိန့ၣ် အဝဲသ့ၣ်တဖၣ်အတၢ်လီၤဆီန့ၣ် မူလၢတၢ်ဒိကနၣ်ကစၢ်ယွၤအကလုၢ်န့ၣ်လီၤ. အဃိတနံၤညါအံၤန့ၣ် ပမ့ၢ်ကွၢ်ဒၣ်ဖဲလံာ်မၤတၢ်အဆၢဒိၣ် 5 အဆၢဖိ 24 န့ၣ် ပကထံၣ်ဘၣ်ဒၣ်စီၤပီလူး, ပကထံၣ်ဘၣ်ဒၣ်ဖဲလံာ်မၤတၢ်အဆၢဒိၣ် 5 အဆၢဖိ 24 ဖဲန့ၣ်န့ၣ် လၢလံာ်စီဆှံပူၤ 29, မၤတၢ်အဆၢဒိၣ် 5 အဆၢဖိ 29 န့ၣ် စီၤပ့းတရူး ဒီးတၢ်မၢဖိတဖၣ်န့ၣ် ခီဖျိလၢအဝဲသ့ၣ်စံၣ်တဲၤတဲလီၤတၢ်သးခုကစီၣ်, ခီဖျိလၢသ့ၣ်ညါဝဲဒၣ် တၢ်အုၣ်က့ၤခီၣ်က့ၤကစၢ်လၢဟဲလီၤဒီးအုၣ်က့ၤခီၣ်က့ၤအီၤအံၤန့ၣ် မ့ၢ်တၢ်ထူၣ်ဖျဲးလီၤ. ဒီးအဝဲသ့ၣ်စံၣ်တဲၤတဲလီၤတၢ်ပှၤတြီအီၤဒ်လဲၣ်ဒ်လဲၣ်ဘၣ်ဆၣ်န့ၣ် အဝဲသ့ၣ်တဖၣ်တဲဝဲဒၣ် လၢခံန့ၣ် ပှၤမၤပျံၤမၤဖုးအီၤဒီးပှၤတဲအီၤဒ်လဲၣ်. ပကထံၣ်ဘၣ်ဒၣ်ဒ်အံၤ, ဒ်သိးသုသုတသိၣ်က့ၤသီက့ၤတၢ်လၢတၢ်အမံၤအံၤန့ၣ်တဂ့ၤဒီး, ပမၤလိာ်သုသပှၢ်ပှၢ်တမ့ၢ်ဘၣ်ဧါ. ဒီးကွၢ်ကွၢ်, သုမၤပှဲၤထီၣ်ယရူၤၡလ့ၣ်လၢသုသိၣ်တၢ်သီတၢ်, ဒီးသုပာ်သုသးလၢသုကဒုးဘၣ်ပှၤကညီတဂၤအံၤအသွံၣ်လၢပလိၤလီၤ. ဖဲန့ၣ်န့ၣ် ပှၤတြီ တဘၣ်တဲတၢ်သးခုကစီၣ်လၢၤတဂ့ၤ, တဘၣ်တဲကစၢ်ခရံာ်အဂ့ၢ်တဂ့ၤ. ဖဲန့ၣ် ပကထံၣ်ဘၣ်ဒၣ်လၢတၢ်မၢဖိသ့ၣ်တဖၣ်အံၤတဲလဲၣ်, ပဘၣ်စူၢ်ယွၤအါန့ၢ် ပစူၢ်ပှၤကညီတက့ၢ်လီၤ. သရၣ်ဖးဒိၣ်လၢမ့ၢ်သရၣ်ဖိလ့ၣ်ခး အသးပှၢ်လံ, 80 ဃၣ်ဃၣ်လံ. ပှၤဒွဲၣ်အူဝဲဒၣ်ပှၤခရံာ်ဖိသ့ၣ်တဖၣ်လၢအသးတီဒီးကစၢ်ယွၤသ့ၣ်တဖၣ်တဂၤဒီးတဂၤန့ၣ် ဖဲန့ၣ် အဝဲသးပှၢ်ဒီးပှၤလၢအကဒွဲၣ်အီၤတဂၤန့ၣ် အတၢ်ယူးယီၣ်ဘၣ်အီၤဒီးတဲဒၣ်, ဖုဧၢ, သရၣ်ဧၢ, တဲဒၣ်တဘီလီၤ လၢနသမၢကွံာ်ကစၢ်ခရံာ်လံန့ၣ် ပဝဲသ့ၣ်တဖၣ်ပတမၤအၢမၤသီနၤနီတမံၤဘၣ်. ညီညီဖိလီၤ. တဲဒၣ် နသမၢကွံာ်ခရံာ်လံ. ဖဲန့ၣ်သရၣ်ဖိလ့ၣ်ခး အဝဲဒၣ်တဲဒၣ်ဒ်လဲၣ်, ကစၢ်ယွၤတမၤမဲာ်ဆှးယၤနီတဘျီတုၤအခဲအံၤဘၣ်လီၤ. အဃိသတး ယဲစ့ၢ်ကီး ယတသမၢအီၤဘၣ်. အဃိန့ၣ်တနံၤညါအံၤ ပဝဲသ့ၣ်တဖၣ်ကစၢ်ယွၤဒုးအိၣ်ဒီးပှၤလံ. ဘၣ်ဆၣ်တနံၤညါအံၤ ပှၤလၢကစၢ်ယွၤအိၣ်ဒီးအီၤဒီးယွၤအသးပၢအီၤသ့ၣ်တဖၣ်အံၤန့ၣ် အဝဲသ့ၣ်တဖၣ်ပထံၣ်ဘၣ်အတၢ်အိၣ်မူန့ၣ် မ့ၢ်လဲၤတၢ်ဒ်ကစၢ်ယွၤအကလုၢ်အသိးန့ၣ်လီၤ. အဃိန့ၣ် ပမ့ၢ်ဆိကမိၣ်က့ၤ တၢ်ဂ့ၢ်တခါဘၣ်တခါလၢတနံၤအံၤပနၢ်ဟူအီၤသ့ၣ်တဖၣ်အံၤန့ၣ် မ့ၢ်ကစၢ်ယွၤအိၣ်ဒီးပှၤ, ပှၤကွၢ်ဖျါကစီဒီဧါ. မ့မ့ၢ်အဝဲသ့ၣ်ဒုးဖျါနၤဧၢ, အဝဲသ့ၣ်တဖၣ်ဒုးဖျါဝဲဒၣ်လီၤတံၢ်လီၤဆဲးလီၤ. သၢခါတခါ ပှၤလၢယွၤအိၣ်ဒီးအီၤ လၢအမ့ၢ်အ့မၤနူၤအ့လးအယွၤအံၤန့ၣ် မ့ၢ်ပှၤလၢမၤဘၣ်ထွဲသးဒီးယွၤကိးဆၢကတီၢ်ဒဲးလီၤ. မ့ၢ်ပှၤလၢမၤဘၣ်ထွဲအသးဒီးယွၤကိးဆၢကတီၢ်ဒဲးလီၤ. အဃိန့ၣ် တနံၤညါအံၤ ပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ် ပသ့ၣ်ညါလၢကစၢ်ယွၤအိၣ်ဒီးပှၤ, ယွၤမ့ၢ်ဝဲဒၣ်အံၤမၤနူၤအ့လးလံ. တၢ်အရ့ဒိၣ်ကတၢၢ်လၢတနံၤညါအံၤ မ့ၢ်ပတၢ်ဘၣ်ထွဲဒီး ကစၢ်ယွၤလၢအိၣ်ဒီးပှၤတဂၤအံၤ ဖျါလၢတၢ်ဂ့ၢ်ဒ်လဲၣ်တဖၣ်လဲၣ်. ပကထံၣ်ဘၣ် 2 ကရံၣ်သူး 13 အဆၢဖိ 5 န့ၣ်တဲလဲၣ်, သုဝဲဒၣ်အံၤ သုအိၣ်လၢတၢ်နာ်အပူၤ, သုတအိၣ်ဘၣ်လဲၣ်န့ၣ် သံကွၢ်သံဒိးလီၤသုသးတက့ၢ်. သံကွၢ်လီၤက့ၤသုသး, တဘၣ်သံကွၢ်ပှၤဂၤတဂ့ၤ. မ့ၢ်ကစၢ်ယွၤလၢမ့ၢ်အံၤမၤနူၤအ့လးအယွၤအံၤ အိၣ်ဒီးယၤ, မ့ၢ်ယဲယအိၣ်ဒီးကစီဒီဧါန့ၣ် သံကွၢ်လီၤကွၢ်နသးတက့ၢ်. တကးဒံးဘၣ်အဝဲတဲ ပစီကွၢ်လီၤသုသးတက့ၢ်. ဆန်းစစ်, ဆန်းစစ်လီၤက့ၤပဝဲသ့ၣ်တဖၣ်ပသး, မ့ၢ်ယအိၣ်ဒီးကစၢ်ယွၤကစီဒီဧါ, လၢတၢ်အိၣ်သးသ့ၣ်တဖၣ်အံၤအဖီခိၣ်လၢတနံၤဘၣ်တနံၤတၢ်အိၣ်မူ, အဃိန့ၣ် ဖိသၣ်န့ၣ် အတၢ်အိၣ်မူန့ၣ်ရှဲမးရှဲလီၤ. ပှၤကိးဂၤကိးအီၤတန့ၢ်ဘၣ်. တၢ်လၢပှၤဖိသၣ်န့ၣ် အဝဲဒၣ်သ့ၣ်ညါဒၣ်ပှၤလၢအဟ့ၣ်အီၤတၢ်ဆၢကတီၢ်, ဒီးကဟုကယာ်အီၤမး ကိးဝဲဒၣ်ဒီးလဲၤဝဲဒၣ်န့ၣ်လီၤ. တၢ်ဒိတခါ မ့ၣ်အူအီၣ်ဟံၣ်တဖျၢၣ်န့ၣ်, မ့ၣ်အူအီၣ်ဟံၣ်တဖျၢၣ်ဒီး ပှၤနၢ်ဟူဖိသၣ်ဃီဒီး မတၤမးမၤတဘူၣ်လၢၤဘၣ်, တၢ်မ့ၣ်အူအီၣ်တၢ်ဆူၣ်တလၢလံန့ၣ်, မံသးအဖှဲးလဲၤမၤတသ့လၢၤ. ဖဲန့ၣ်န့ၣ် ပှၤသးစၢ်အိၣ်တဂၤတဲဒၣ် ဃိးန့ၢ်အမ့ၣ်အူထံဆူၣ်ဆူၣ်လံတဖၣ်, လဲၤဃ့ၢ်ထီၣ်ဝဲဒၣ်, ဒီးလၢဖိသၣ်အိၣ်လီၤန့ၣ် ဘၣ်လဲၤခီဒၣ်န့ၣ် ဘၣ်လဲၤခီဒၣ်ဒၢတဒၢခံဒၢန့ၣ်, ဒီးဝဲဒၣ်လဲၤဃ့ၢ်နုာ်ဝဲဒၣ်, မၤဒ်မၤဃၣ်မီၤမံကၣ်န့ၣ် နာ်က့မံကၣ်မ့ၣ်အူအီၣ်န့ၣ်လီၤ. ဖဲန့ၣ်အဝဲဒၣ်လဲၤနုာ်ဒီး ဟဲက့ၤစိာ်ထီၣ်ဒၣ်ဖိသၣ်, အဝဲဒၣ်ကးဃာ်ဒၣ်လၢအီကံ, ကးဃာ်ဒၣ် ဘၣ်ဆၣ်တၢ်မ့ၣ်အူအီၣ်တၢ်ဘျီ ထုးတၢ်လၢတကျၢၤ ထုးတၢ်လီၤဒီးလီၤ. ဖဲန့ၣ်အဝဲဒၣ် ထုးတၢ်လီၤဒီးဒီး အဝဲဒၣ်ပဲလီၤဝဲဒၣ်ဖိသၣ်လၢတၢ်ချၢဒီးပှၤလဲၤဟံးက့ၤလီၤ. မ့မ့ၢ်အဝဲဒၣ်မ့ၣ်အူအီၣ် အသးနါပှၢ်ဒီတဘ့ၣ်လီၤ. လၢခံဖိသၣ်တဂၤအံၤ တၢ်ဘၣ်လီၤဘၣ်စးခဲလၢာ်ကဲ အမိၢ်ပၢ်အီၤသံလၢမ့ၣ်အူကျါန့ၣ် မတၤကလုၢ်ဖိက့ၤဖိသၣ်လဲၣ်. ဖဲန့ၣ်ပှၤထူၣ်ပှၤတီၤတဂၤတဲ ယဖိတအိၣ်ဘၣ်, ယကပာ်ယဖိသၣ်တဂၤလၢအမှံၤ ယတၢ်ခဲလၢာ်အံၤက့ၤအီၤလီၤ. ကဲဖိခွါဟဲလံ, ဖိသၣ်တစံၣ်လီၤဘၣ်. ဒီးပှၤကူၣ်ဘၣ်ကူၣ်သ့လၢအမ့ၢ်ဒၣ် ပညာရေးမှူး ဖဲန့ၣ်တဂၤ အဝဲဒၣ်စ့ၢ်ကီး အဖိတအိၣ်ဘၣ်. တဲဒၣ်ကယဲၢ်မ့ၢ်ယသ့တၢ်ကူၣ်ဘၣ်ကူၣ်သ့ခဲလၢာ်န့ၣ် ယကသိၣ်လိတ့ၢ်ဖိသၣ်တဂၤ တၢ်ဝၤလ့ၣ်လၤတ့ၢ်ဃာ်ဝဲဒၣ် ဒ်သိးပှၤအါဂၤဟဲကထံၣ်အီၤန့ၣ် ယကသိၣ်လိဖိသၣ်လီၤ. ကိးဒၣ်ဖိသၣ်ဟဲမး ဟဲလၢမိၢ်ပၢ်အိၣ် တဟဲဘၣ်. မတၤမးဟဲကိးကိးတန့ၢ်, လၢခံပှၤသးစၢ်တဂၤအကျါန့ၣ်လဲၤထီၣ်လီၤ. တမ့ၢ်အီၤဒီမါဝၤ, အဝဲဒၣ်လဲၤဘျီအီၣ်ပၠးဝဲဒၣ်အသးနါပှၢ်ဒံး ဖိသၣ်တဂၤစံၣ်လီၤတဘျီဃီလီၤ. ပှၤသံကွၢ်ဘၣ်မနုၤဃိနစံၣ်လီၤလဲၣ်. တဲဝဲဒၣ် အဝဲဒၣ်ဟ့ၣ်လီၤအသးတုၤဒၣ်လဲာ်မ့ၣ်အူအီၣ်အီၤလၢယဃိန့ၣ်လီၤ. အဃိတနံၤညါအံၤ ပဝဲသ့ၣ်တဖၣ်စ့ၢ်ကီးန့ၣ် ပဝဲသ့ၣ်တဖၣ် လၢအမူသ့ၣ်တဖၣ်အံၤန့ၣ် မ့ၢ်ပှၤလၢအသၣ်ဝံၤတၢ်သ့နၤ. အဃိတနံၤညါအံၤ ပဝဲသ့ၣ်တဖၣ် တုၤပစံးဒံးဝဲဒၣ် ပတၢ်အိၣ်မူလၢပအိၣ်မူဒံးလၢတနံၤအံၤတနံၤအံၤန့ၣ် ပဘၣ်မၤပှဲၤဝဲဒၣ် ပနီၢ်သးအဂီၢ်န့ၣ် တနံၤညါအံၤနီၢ်သး ပသုတသးပ့ၤနီၣ်တဂ့ၤ. ပဟး campaign ပျဲလၢပသံၣ်ခါန့ၣ် ပသကိးပိာ်ခံအိၣ်ဒၣ်တဂၤ မံၤလၢသရၣ်ဖိတၢ်, ပူၤဒ့ခွါသရၣ်ဟ့ၣ်သါလဲၣ်သ့ၣ်ညါလီၤ. အဝဲဝးတဝဲၢ်ဘျံး လၢန့ၣ်တဖၣ်ပှၤအီၣ်အါဒၣ်ညၣ်အုၣ်ထံလီၤစိၤ အဝဲအီၣ် ဘၣ်ဆၣ်မးမးယၤယၤ ယသ့ၣ်နီၣ်တဘျီ ပလဲၤအီၣ်မ့ၤလၢဟံၣ်တဖျၢၣ်န့ၣ် အဝဲတဲအါလါတဟါညါအီၣ်မ့ၤသးတံၢ်ညါ ဝဲဒ်ပအီၣ်စ့ၢ်တသ့ပျံၤကဆီ အဝဲအသးတံၢ် ဘၣ်မနုၤလဲၣ်အီၣ်ဘၣ်ဒၣ်သဒီၣ်အုၣ်အဃိ အီ တနံၤညါအံၤ အဝဲအဂီၢ်အသးတံၢ်သၢ တၢ်အီၣ်လၢအဝဲကးဝဲအီၣ်ဘၣ်ဝဲန့ၣ် ယဲယကမၢကမၣ်တနံၤညါအံၤ ပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ် နမ့ၢ်လဲၤဝဲဒၣ် တၢ်တခါအံၤ ပှၤဖီအီၣ်ဝဲတၢ်အုၣ်အံၤခးလီၤန့ၣ် ပှၤကိးဂၤဒဲးသ့ၣ်ညါဝဲဒၣ် အယၤသးတခါအံၤ တအီၣ်ဘၣ်ဝဲနီတဂၤ သ့ၣ်ညါဝဲ ဒီးမ့ၢ်လဲၤဝဲဒၣ်လၢ အအံၤပှၤမ့ၢ်ကၠီၣ်ဝဲဒၣ်ညၣ်န့ၣ် အအံၤကၠီၣ်ညၣ်မနုၤသ့ၣ်ညါ အါတၢ်တခါအံၤပှၤဖီဒၣ်ကသူသ့ၣ်ညါဝဲလီၤ. ဘၣ်ဆၣ်တနံၤညါအံၤ နတဲကစၢ်ယွၤကလုၢ်ကထါန့ၣ် နသံကွၢ် တသ့ၣ်ညါနီတခါ, တသ့ၣ်ညါမးနီတခါအရှဲလီၤ. အယၤသးမနုၤလဲၣ်လၢဖျါလၢတဖျါဝံၤဖျါဘဲဘၣ်အီၤဘၣ်. မ့မ့ၢ်တၢ်ကပီၤအီၤအံၤ တၢ်ကပီၤတခါအံၤန့ၣ် မ့ၢ်ဒၣ်ကစၢၢ်ခိၣ်တၢ်ကပီၤ တၢ်တိာ်တခါအံၤမ့ၢ်မတၤတၢ်တိာ် အယၤသးမ့ၢ်သ့ၣ်ညါဝဲ တအီၣ်ဝဲတဂၤ ခၣ်စါဝဲဘၣ်. မ့မ့ၢ်ပတဲကစၢ်ယွၤကလုၢ်ကထါမး တမ့ၢ်အဝဲသ့ၣ်သူၣ်ဝံၣ်သးဆံးလီၤ. နတဲကစၢ်ယွၤကလုၢ်ကထါတတီၤ နသံကွၢ်ဒီးဖျါလၢ တဝံၣ်တဘဲဘၣ်, ဖျါလၢတဘဲတဆၢဘၣ်. အဃိန့ၣ်မ့ၢ်ပမူကစီဒီဧါ လိာ်တဘျီအံၤစံးစၢ်, တမ့ၢ်လၢနီၢ်ခိဘၣ်, လၢနီၢ်သးတပၤန့ၣ် ပစီလီၤကွၢ်ပသး, သံကွၢ်လီၤကွၢ်ပသး, မ့ၢ်ပမူဒ်လၢနီၢ်သးကစီဒီဧါ, ပနီၢ်သးမးတဆၢအီၤ ကစၢ်ယွၤအကလုၢ်ကထါန့ၣ်, ပနီၢ်သးမးတဆၢ သးဝံၣ်ဝဲဒၣ်ကစၢ်ယွၤအကလုၢ်ကထါ. အဃိန့ၣ် တနံၤညါအံၤ အ့းဖ့းစူးအဆၢဒိၣ် 1 အဆၢဖိ 13 န့ၣ်, ပှၤလၢမၤဘၣ်ထွဲသးဒီးယွၤအတၢ်လီၤဆီန့ၣ်, ဖဲပကထံၣ်ဘၣ်ဝဲဒၣ်, ပကထံၣ်ဘၣ်ဒၣ်တၢ်လီၤဆီဖံဖိဖံတခါ, လၢပတပာ်သူၣ်ပာ်သးဒီးလံာ်စီဆှံကွဲးဒၣ်န့ၣ်, အ့းဖ့းစူးအဆၢဒိၣ် 1 အဆၢဖိ 13 န့ၣ် တဲဝဲဒၣ်ဒ်လဲၣ် လၢအဝဲဒၣ်အပူၤ, သုဝဲသ့ၣ်စ့ၢ်ကီး နၢ်ဟူတၢ်မ့ၢ်တၢ်တီအကလုၢ်ကထါ. အခီပညီတနံၤအံၤကစၢ်ယွၤအကလုၢ်ကထါ လၢဘၣ်တၢ်စံးကတိၤရၤလီၤအီၤန့ၣ် နၢ်ဟူအီၤ, ဒီးတကးဒံးဘၣ် တကတၢၢ်ဖဲန့ၣ်ဘၣ် တဲဝဲဒၣ်ဒ်လဲၣ်, တၢ်အုၣ်က့ၤခီၣ်က့ၤသုအတၢ်သးခုကစီၣ် အခီပညီန့ၣ် တနံၤညါအံၤ ပဝဲလၢအမ့ၢ်ပှၤအမူဒံးလၢအမ့ၢ်ကစၢ်ယွၤအိၣ်ဒီးပှၤအံၤဒီးမၤဘၣ်ထွဲသးဒီးသ့ၣ်တဖၣ်အံၤန့ၣ်, တနံၤညါအံၤတၢ်လၢကလဲၤတၢ် ကဟ့ၣ်ဂံၢ်ဟ့ၣ်ဘါပှၤန့ၣ်မ့ၢ်ဒၣ်နၢ်ဟူကစၢ်ယွၤအကလုၢ်ကထါ, ဒီးတၢ်သးခုကစီၣ် လၢအမ့ၢ်ဝဲဒၣ်တၢ်အုၣ်က့ၤခီၣ်က့ၤအံၤန့ၣ် ပဝဲသ့ၣ်တဖၣ်အံၤန့ၣ် ဒ်သိးပကမ့ၢ်ပှၤသ့ၣ်တဖၣ်လၢသ့ၣ်ညါဒီး မ့ၢ်တၢ်ဂၢၢ်တၢ်ကျၢၤတခါန့ၣ် တၢ်လၢအမၤကျၢၤတံၢ်န့ၣ် ဖဲတဲဝဲဒၣ်ဒ်လဲၣ်, ပကထံၣ်ဘၣ်ဒၣ်ဖဲ လၢအမ့ၢ် ပကထံၣ်ဘၣ်ဒၣ်ဖဲလၢ အဝဲဒၣ်အပူၤ သုဝဲသ့ၣ်စ့ၢ်ကီး နၢ်ဟူတၢ်မ့ၢ်တၢ်တီအကလုၢ်ကထါ, တၢ်အုၣ်က့ၤခီၣ်က့ၤသုတၢ်သးခုကစီၣ်, ဒီးသုစူၢ်က့ၤနာ်က့ၤစ့ၢ်ကီးတၢ်ဝံၤဒီး သုဘၣ်တၢ်ဃံးဃာ်သုလၢသးစီဆှံ. အခီပညီတနံၤညါအံၤန့ၣ် ပဝဲလၢအမ့ၢ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်အံၤ မ့ၢ်ပှၤသ့ၣ်တဖၣ်လၢတၢ်ဂ့ၢ်သ့ၣ်တဖၣ်အံၤအဃိ, လၢတၢ်သးခုကစီၣ် လၢအမ့ၢ်ဒၣ်ကစၢ်အကလုၢ်ကထါအဃိန့ၣ်, တၢ်လၢကဒုးပၢပတၢ်လဲၤဆူညါ လၢပကလဲၤတၢ်အံၤ ဒီးဒိၣ်ထီၣ်ဆူၣ်ထီၣ်န့ၣ်မ့ၢ်ဒၣ် သးစီဆှံကနဲၣ်ပှၤလီၤ. အခီပညီန့ၣ်မ့ၢ်ဒၣ်စံတခါ လံာ်တဘ့ၣ်တဘ့ၣ်လၢပကွဲးအီၤန့ၣ် စံမ့ၢ်တအိၣ်ဘၣ်န့ၣ် တမ့ၢ်တၢ်လၢပှဲၤဘၣ်. အဃိတနံၤအံၤ သးစီဆှံလၢအမ့ၢ်ဒၣ်စံလၢကစၢ်ယွၤပာ်လီၤန့ၢ်ပှၤလၢအဝဲဒၣ် ဒီးပဝဲဒၣ်တစဲးတိခါန့ၢ်ပှၤန့ၣ်, တနံၤအံၤပှၤလၢအလဲၤတၢ်လၢသးသ့ၣ်တဖၣ်န့ၣ် အဝဲသ့ၣ်တဖၣ်တၢ်မနုၤလဲၣ်, ကလဲၤတၢ်လၢကစၢ်ယွၤအကလုၢ်ကထါ, ဒီးတခါဒံးဘၣ် လၢတၢ်အုၣ်က့ၤခီၣ်က့ၤလၢကစၢ်ယွၤ ကတဲာ်ကတီၤန့ၢ်အဝဲသ့ၣ်ကလဲၤတၢ်လၢတၢ်ဂ့ၢ်န့ၣ်န့ၣ်လီၤ. အဃိန့ၣ် ကစၢ်ခရံာ်စ့ၢ်ကီး ဖဲတချုးက့ၤထီၣ်ဝဲဒၣ် အဝဲဒၣ်တဲတ့ၢ်အပျဲၢ်အဘီၣ်ခါ ယကပာ်န့ၢ်သုသးစီဆှံ ကစၢ် လၢကသိၣ်လိဒုးနၢ်ပၢၢ်သုတၢ်လၢပတဲသ့ၣ်တဖၣ်အီၤ ရှဲရှဲလဲလဲ လၢသုဝဲသ့ၣ်တဖၣ် သုကလဲၤတၢ်န့ၣ်လီၤ. အဃိန့ၣ် တနံၤညါအံၤ ပကစၢ်ခရံာ်လၢအမ့ၢ်ဒၣ်ပှၤလၢအဟဲအိၣ်ဖျဲၣ်လၢပဂီၢ်အံၤန့ၣ် အဝဲဒၣ်မ့ၢ်ယွၤအဖိ, အဃိအဝဲလဲၤတၢ်လၢတၢ်မနုၤလဲၣ်, လၢသးစီဆှံတၢ်နဲၣ်ဖျါအီၤ. အဃိပကထံၣ်ဘၣ်ဖဲအဝဲလဲၤဒုၣ်တၢ်န့ၣ် ဒ်သးစီဆှံနဲၣ်အီၤအသိး, အဝဲဒၣ်လဲၤလၢပှၢ်မုၢ်ကနၢ, ဒီးအဝဲဒၣ်အိၣ်မူဝဲဒၣ်လၢဟီၣ်ခိၣ်တဘ့ၣ်အံၤမဲာ်ဖံးခိၣ်န့ၣ်, မူဝဲဒၣ်လၢတၢ်ဒိကနၣ်ကစၢ်အကလုၢ်ကထါ, တုၤလၢသ့ၣ်ဖျၢၣ်ထူၣ်စုညါအလိၤထံး, တုၤလၢတၢ်လၢတၢ်ပှဲၤထံးန့ၣ်, အဝဲဒၣ်မ့ၢ်ပှၤလၢအဒိကနၣ်ကစၢ်အကလုၢ်ကထါဒီးဒိးပၢဒိးဆှၢသးဒီးလဲၤတၢ် ဒ်ယွၤအတၢ်မ့ၢ်တၢ်တီခဲလၢာ်န့ၣ်လီၤ. အဃိသတးန့ၣ် အဝဲသိၣ်လိတ့ၢ်စ့ၢ်ကီးပဝဲသ့ၣ်တဖၣ်, လံာ်ယိၤဟၣ်အဆၢဒိၣ် 15 န့ၣ် ဒ်ကဘၣ်အိၣ်စဲဘူးဒီးထူၣ်မိၢ်ပှၢ်န့ၣ်လီၤ. တနံၤညါအံၤ ပျဲၢ်အဘီၣ်လၢကစၢ်ယွၤအိၣ်ဒီးအီၤန့ၣ် တၢ်လီၤဆီတမံၤလၢအိၣ်ဖျါဝဲဒၣ်န့ၣ် မ့ၢ်တၢ်အိၣ်မူလၢအိၣ်စဲဘူးဒီးကစၢ်ယွၤအသးမုၢ်စီဆှံတၢ်နဲၣ်အီၤကျဲန့ၣ်လီၤ. အဃိန့ၣ် တနံၤအံၤဒ်နီၢ်မၤရံ အဝဲဒၣ်တဲဒၣ် နမ့ၢ်ပှၤလၢအဘၣ်ဘျုးအါ အဃိန့ၣ် တၢ်ကီတၢ်ခဲလၢအကဲထီၣ်ဒီးနၤတသ့ဘၣ်ဆၣ် ခီဖျိလၢယွၤအိၣ်ဒီးနၤအဃိန့ၣ် တၢ်သ့ၣ်တဖၣ်အံၤ လၢထီၣ်ပှဲၤထီၣ်လီၤ. အဃိတနံၤအံၤပဝဲသ့ၣ်တဖၣ် ပမ့ၢ်ပှၤလၢအဘၣ်ဆိၣ်ဂ့ၤဒီးပှၤကိးလၢ ကျေးဇူးတော်ကာလ အံၤ ပမ့ၢ်ပှၤသ့ၣ်တဖၣ်လၢ ကစၢ်ယွၤအိၣ်ဒီးပှၤဒီးတၢ်ပနီၣ်သ့ၣ်တဖၣ်အံၤလၢပှဲၤလံ. ဒီးတကးဒံးဘၣ် ပမ့ၢ်ပှၤသ့ၣ်တဖၣ်လၢဒိးန့ၢ်ဒၣ်ခရံာ်အသးလၢအသးလၢအိၣ်ဝဲဒၣ်လၢပပူၤန့ၣ် တနံၤညါအံၤမ့ၢ်တၢ်မူတခါလၢ လဲၤတၢ်အသိးန့ၣ် တနံၤညါအံၤ ပတၢ်အိၣ်မူလၢတၢ်ပာ်ဖျါထီၣ်က့ၤ တကပၤဒ်ကစၢ်ယွၤတဲဒၣ် ယအိၣ်ဒီးသုလီၤ. ဘၣ်ဆၣ်တနံၤအံၤ တၢ်အိၣ်မူလၢအဖျါက့ၤလၢ ယွၤအိၣ်ဒီးပှၤအံၤန့ၣ် ကဘၣ်အိၣ်စ့ၢ်ကီးဒၣ် လၢပှၤကွၢ်မ့ၢ်ဂ့ၤ, လၢတၢ်ပနီၣ်မ့ၢ်သ့ၣ်တဖၣ်, ဖျါလၢပဘၣ်ဘျုးအါကစီဒီဧါ. ဖျါလၢပှၤထံၣ်ယွၤအသးအိၣ်ဝဲဒၣ်လၢပပူၤကစီဒီဧါ. ဖျါဝဲဒၣ်လၢ ပတၢ်ဘၣ်ထွဲဒီးကစၢ်ယွၤ ကိးဆၢကိးကတီၢ်ဒဲး အိၣ်ကစီဒီဧါ. မ့မ့ၢ်တၢ်ဂ့ၢ်သ့ၣ်တဖၣ်အံၤဒုးတနံၤညါအံၤ ကစၢ်ယွၤအတၢ်အိၣ်ဒီးပှၤတကးဒံးဘၣ် ပာ်ဖျါတၢ်စ့ၢ်ကီး ပဝဲသ့ၣ်တဖၣ်အံၤ ပအိၣ်ဒီးကစၢ်ယွၤ လၢအလဲၤတၢ်ဒီးပှၤ လၢအအိၣ်ဒီးပှၤန့ၣ်လီၤန့ၣ် မ့ၢ်တနံၤညါအံၤ ကစၢ်ယွၤအကလုၢ်ကထါ လၢဒုးသံကွၢ်လီၤက့ၤပသး ဒီးဒုးပစီက့ၤပသး လၢတနံၤညါအံၤ ကစၢ်အကလုၢ်ကထါတဲဒၣ် ယအိၣ်ဒီးသုကိးမုၢ်နံၤမုၢ်နၤဒဲးလီၤ. လၢပဝဲသ့ၣ်တဖၣ် ပကဟ့ၣ်ဆၢက့ၤအီၤ ယဘၣ်ဘျုးလၢကစၢ်ယွၤဒိၣ်မးလီၤ. ယွၤအသးအိၣ်လၢယပူၤအဃိ တနံၤညါအံၤ ယမ့ၢ်ပှၤလၢယွၤအိၣ်ဒီးအီၤန့ၣ်လီၤ. ဒီးအဒိၣ်ကတၢၢ် တနံၤညါအံၤ ပှၤလၢအမူန့ၣ် မ့ၢ်ပှၤလၢအလဲၤတၢ်လၢကစၢ်ယွၤအသးမုၢ်စီဆှံ အတၢ်နဲၣ်အီၤကျဲလၢ ကစၢ်ဧၢ, ယသ့ၣ်ညါနအိၣ်ဒီးယၤ ခီဖျိလၢ ပဝဲသ့ၣ်တဖၣ် ပတၢ်အိၣ်ဖျါအံၤစ့ၢ်ကီးန့ၣ်တက့ၢ်န့ၣ်မ့ၢ် လံာ်စီဆှံအတၢ်ဒုးသ့ၣ်နီၣ်ထီၣ်က့ၤပှၤလီၤ. မ်ယွၤဆိၣ်ဂ့ၤက့ၤ ကလုၢ်ကထါလၢတဂီၤညါအံၤ ဒီးဒုးလၢထီၣ်ပှဲၤထီၣ်က့ၤ ပဝဲသ့ၣ်တဖၣ် လၢကစၢ်ယွၤအတၢ်အိၣ်ဒီးပှၤ ပတၢ်အိၣ်ဖျါစ့ၢ်ကီးန့ၣ်တက့ၢ်. တၢ်ဘျုးဒိၣ်မးလီၤ.